နၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်ကဒီးဝဲဒၣ်တၢ်ကစီၣ်လၢ Matichon Online တခါ, အဝဲကွဲးလီၤဝဲဒၣ် ဘၣ်ဃးဒီးတၢ်ဆါတခါနီၤ, ကဲဝဲဒၣ် ယိၤကိးဝဲဒၣ်အဟံၣ်ဝါတကရိၣ်နီၤ, ပှၤကညီကိးလၢတၢ်အ့ၣ်လူအတၢ်ဆါလီၤ. မ့ၢ်တၢ်ဆါလၢပျၢၤလီၢ်လံၤတခါ လၢ ပကတဲတ့ၢ်မးလၢ တပၢၢ်ထီၣ်ကြီကြီလၢၤဘၣ်. ဘၣ်ဆၣ်သနာ်က့ဒီးတၢ်ဆါတခါအံၤ အဝဲဂုၤထီၣ်ပသီထီၣ်ဝဲဒၣ်လၢ စွ့ကိၢ်ကိၢ် အတၢ်လီၢ်. အဃိသတးဒီးခဲခါအံၤလၢဝ့ၢ်မဲၢ်ဆီးပူၤန့ၣ် ပှၤအကဲတၢ်ကစီၣ်ဖးဒိၣ်တခါညါ, Matichon Online ကွဲးလီၤဝဲဒၣ်အတၢ်ကစီၣ်တခါအံၤ အခိၣ်တီလၢယိၤကျိာ် တဲဝဲဒၣ်လၢ เมียวดี ระส่ำ อหิวาตกโรคระบาดหนักในพื้นที่ธุรกิจจีน ตายแล้วหนึ่ง หามส่งโรงพยาบาลกว่า 300 တဲဝဲဒၣ်လၢ တၢ်အ့ၣ်လူအတၢ်ဆါဂုၤထီၣ်ပသီထီၣ်ရးမး လၢရၤမတံအဟီၣ်ကဝီၤ တဲဝဲဒၣ် တၢ်လီၢ်လၢတၢ်အ့ၣ်လူအဝဲဒၣ်ဂုၤထီၣ်ပသီထီၣ်တခါအံၤန့ၣ် မ့ၢ်ဝဲဒၣ်တၢ်လီၢ်လၢတရူး လဲၤဘျၢလီၤဝဲဒၣ်မုၢ်ကျိၤဝဲၤကွာ်အလီၢ်န့ၣ်လီၤ. ခဲခါအံၤ တဲဝဲဒၣ်တၢ်ကစီၣ်ပာ်ဖျါဝဲဒၣ်လၢသံတဂၤလံ, ထီၣ်တၢ်ဆါဟံၣ်အဂၤ 300 ညါန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲ 20 12 2024 ဖဲမုၢ်ဃ့လီၤ 5 နၣ်ရံၣ် 7 ပနံးဖဲအပူၤကွံာ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါလၢ ယိၤသုးအကျါသနာ်က့ အသုဝဲဘိးဘၣ်သ့ၣ်ညါစ့ၢ်ကီးဝဲဒၣ် အသုဝဲရၤလီၤဝဲဒၣ်တၢ်ကစီၣ်တခါအံၤစ့ၢ်ကီး. တၢ်ကစီၣ်န့ၣ်ဒီးကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်တနံၤညါအံၤ ဖဲလါထီၣ်အသီ 20 12 2024 န့ၣ် ပှၤဘၣ်မူဘၣ်ဒါလၢထံဆၢကီၢ်ဆၢ လၢအဝဲဒၣ်တၢ်အကီၢ်ရ့ၣ်တကပၤန့ၣ်ဒီး ပာ်ဖျါထီၣ်ဝဲခဲခါအံၤ တဲဝဲဒၣ်လၢတၢ်အ့ၣ်လူအတၢ်ဆါန့ၣ် ဘၣ်ကူၣ်ဘၣ်ဂာ်ဝဲဒၣ် ပှၤတၢ်လီၢ်တၢ်ကျဲလၢစွ့ကိၢ်ကိၢ် လၢရၤမတံ လၢကညီကီၢ်တကပၤ အိၣ်လိၤလီၤဝဲဒၣ်အသးဒီးယိၤအသဝီကိးဝဲဒၣ်လၢ วังผา ตำบลแม่จะราว อำเภอแม่ระมาด လၢတၢ်တကပၤန့ၣ် ခဲခါအံၤန့ၣ်ဒီး တဲဝဲဒၣ်လၢ ပှၤဘၣ်မူဘၣ်ဒါလၢအမၤတၢ်လၢတၢ်ဆါဟံၣ်လၢအအိၣ်ဝဲဒၣ်လၢစွ့ကိၢ်ကိၢ်န့ၣ် တဲဝဲဒၣ်လၢဘၣ်လဲၤဆှၢဝဲဒၣ်ပှၤလၢအဘၣ်စးဒီးတၢ်ဆါတခါအံၤန့ၣ် အဂၤ 300 ညါ, အတၢ်ဆါနးတချုးန့ၣ် ခဲခါအံၤန့ၣ် အိၣ်ဝဲဒၣ် 56 ဂၤ ဒီးခဲခါအံၤန့ၣ် တဲဝဲဒၣ်ပှၤလၢအလဲၤတၢ်ဆါဟံၣ်န့ၣ် တုၤလၢခါအံၤ တကတၢၢ်ဒံးဘၣ်. ဖဲတၢ်ကစီၣ်ပာ်ဖျါဝဲဒၣ်အခါန့ၣ် အခီပညီန့ၣ် အတၢ်န့ၣ်အဂၤ 300 လံ, 300 လံ တုၤလၢခါအံၤမးန့ၣ် တဲဝဲဒၣ်အတၢ်န့ၣ် တပတုာ်ဘၣ်အသးဒံးဘၣ်တဲဝဲ. အဃိသတးဒီးန့ၣ်ဒီး အဝဲ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ပကတဲလၢတၢ်ဆါဟံၣ်န့ၣ်ဘၣ်ဒီးအတၢ်န့ၣ်တကြီလၢၤဘၣ်. ယိၤတဲဝဲဒၣ်ကကအံၤ แต่ยังพบผู้ป่วยเข้าไปที่โรงพยาบาลเรื่อยๆ လဲၤကူစါယါဘျါသးအါထီၣ်ရူၢ်ရူၢ်လီၤ จนมีการวางแผนทำโรงพยาบาลสนามในพื้นที่ ကဘၣ်တ့ထီၣ်ဝဲဒၣ်တၢ်ဆါဟံၣ် တခးသိ တဘျီဂီၢ်တၢ်ဆါဟံၣ် လၢတၢ်ပျီပူၤ ခီပညီန့ၣ် ပှၤဆိးက့န့ၣ် တလၢလၢၤဘၣ်အဃိသတးဒီး ကဘၣ်တ့ထီၣ်ဝဲဒၣ်တၢ်ဆါဟံၣ်လၢပှၤတ့ထီၣ်ဝဲဒၣ် ညီညီဖိ လၢကတူၢ်လိာ်ဝဲဒၣ်ပှၤ အ့ၣ်လူသ့ၣ်တဖၣ်အံၤန့ၣ်လီၤ. တၢ်ကစီၣ်န့ၣ် ပာ်ဖျါကဒီးဝဲတဲဝဲဒၣ်ခဲခါအံၤဒုး ပှၤသံလံတဂၤတဲဝဲဒၣ် ပှၤသံလံတဂၤ အဃိသတးဒီးန့ၣ်ဒီး လၢယိၤကီၢ်တကပၤ ပှၤဘၣ်မူဘၣ်ဒါန့ၣ်ဒီး အဝဲဒၣ်ဃုသ့ၣ်ညါဝဲတဲဝဲဒၣ်လၢခဲခါအံၤ လၢအဝဲဒၣ်စွ့ကိၢ်ကိၢ်အတၢ်ဆါဟံၣ်န့ၣ်ဒီး အသုဝဲသ့ၣ်တဖၣ် ဘၣ်ကရီမၤကွၢ်ဝဲဒၣ် တၢ်ဆါအ့ၣ်လူတခါအံၤန့ၣ် အသုဝဲသူဝဲဒၣ်တၢ်ပီးတၢ်လီတခါကိးဝဲဒၣ်လၢ rapid test လၢဘၣ်တၢ်ဆီၣ်ထွဲအသုဝဲသ့ၣ်တဖၣ်လၢ WHO တဲဝဲဒၣ်ကကန့ၣ် ဒီးထံၣ်ဝဲဒၣ်ပှၤလၢအဘျးဒီးတၢ်ဆါသ့ၣ်တဖၣ်အံၤ ပှၤအဂၤတစှၤဘၣ်တဲဝဲ. မ့မ့ၢ်လၢယိၤသုးတကပၤဃီန့ၣ်ဒီး အသုဝဲဟံးဝဲဒၣ်မူဒါလၢဘၣ်အံးထွဲဝဲဒၣ်ထံဆၢကီၢ်ဆၢ လၢယိၤဒီးပယီၤကီၢ်ဆၢန့ၣ် ခဲခါအံၤန့ၣ်ဒီး အဝဲဒၣ်ဃ့ကညးဝဲ ပှၤကီၢ်ကၠီၣ်တဲၣ်ဖိမ့ၢ်ဂ့ၤ ပှၤကညီလၢကညီကီၢ် လၢကီၢ်ပယီၤတကပၤမ့ၢ်ဂ့ၤ တဲဝဲဒၣ်မ့ၢ်သ့န့ၣ် ခီထီၣ်ခီလီၤ ထံကီၢ်ခံဘ့ၣ်အံၤတဂ့ၤ, အခီပညီန့ၣ် အိၣ်ပာ်စၢၤလၢတဂၤဒီးလၢတဂၤလီၢ်တဲဝဲဒၣ်, လၢချံကျဲမ့ၢ်ဂ့ၤ လၢခီၣ်ကျဲမ့ၢ်ဂ့ၤ လၢပှၤခီဟုၣ်ဝဲဒၣ်သ့ၣ်တဖၣ်မ့ၢ်ဂ့ၤ, တဲဝဲဒၣ်ကကန့ၣ် မ့ၢ်သ့န့ၣ် တဲဝဲဒၣ်လၢပတုာ်ကွံာ်ဆိပာ်စၢၤတၢ်ခီထီၣ်ခီလီၤနီတလါ နီတလါ အဝဲန့ၣ်လၢယိၤသုးတကပၤန့ၣ်ဒီး ပာ်ဖျါထီၣ်ဝဲဒၣ်ကန့ၣ် အိၣ်ခိးကွၢ်လၢတဲဝဲဒၣ်တၢ်အိၣ်သးသ့ၣ်တဖၣ်အံၤန့ၣ်ဒီး မ့ၢ်လီၤကယၤထီၣ် တစဲးမးတဲဝဲဒၣ်ကကန့ၣ်မ့ၢ်နီၤ. အန့ၣ်ဘၣ်န့ၣ်ဒီး တဲဝဲဒၣ်လၢမ့ၢ်ဘၣ်သးခီထီၣ်ခီလီၤန့ၣ်ဒီး ခီထီၣ်ခီလီၤအီၤသ့, အဝဲန့ၣ်လၢယိၤသုးတကပၤ တမ့ၢ်လၢမၤဃံးဒီးပံးဃာ်ဝဲဒၣ်ဘၣ်, အိၣ်ဒၣ်လၢအသုဝဲသ့ၣ်တဖၣ်ဃ့ထီၣ်ဝဲဒၣ်, မ့ၢ်သ့န့ၣ် ခီထီၣ်ခီလီၤဒံးတဂ့ၤ တဲဝဲဒၣ်ကကန့ၣ်န့ၣ်, အဃိသတးဒီးန့ၣ်ဒီး ဟ့ၣ်လီၤစ့ၢ်ကီးဝဲဒၣ်တၢ်ကလုၢ် လၢထံဆၢကီၢ်ဆၢသ့ၣ်တဖၣ် လီၤဆီဒၣ်တၢ် ပှၤလၢအအံးထွဲကွၢ်ထွဲဝဲ ပှၤခီထီၣ်ခီလီၤဒံးအမ့ၢ်သုးမ့ၢ်ဂ့ၤ ပၢၤကီၢ်မ့ၢ်ဂ့ၤသ့ၣ်တဖၣ်န့ၣ် တဲဝဲဒၣ်မၤဃံးထီၣ်သုတၢ်သမံသမိး ဘၣ်မနုၤအဃိသတးလဲၣ်, ဖဲတၢ်ဆူးတၢ်ဆါအဆၢကတီၢ်ခါကကအံၤန့ၣ် ပှၤလၢအကၠီၤခီ တၢ်လၢအကမၣ်တၢ်သိၣ်တၢ်သီ ဒ်အမ့ၢ်ကသံၣ်ကသီသ့ၣ်တဖၣ်န့ၣ်ဒီး တဲဝဲဒၣ်သုကဘၣ်မၤဃံးထီၣ်ဝံၤဘျီန့ၣ် လၢပှၤသုးဖိလၢယိၤသုးတကပၤမ့ၢ်နီၤ တဲဝဲဒၣ်လၢကဘၣ်ကွၢ်ထွဲလီၤအနီၢ်ကစၢ်သး, ကဘၣ်ကးဘၢအနါဒ့, ကဘၣ်ဖျီၣ်ဒီးစုဖျီၣ်တဲဝဲဒၣ်, ဝံၤဘျီန့ၣ်ဒီးကဘၣ်မၤကဆှီအစုဒီးအလိၤ, ခီပညီန့ၣ် ကဘၣ်လုၢ်ထံမံမံလီၤ, ကဘၣ်သ့ကၠီစုသ့ၣ်တဖၣ်, တဘၣ်ဟးဖီၣ်နါစံနါစိၤတၢ် လၢအဝဲလီၤဘၣ်ယိၣ်သ့ၣ်တဖၣ်န့ၣ်တဂ့ၤ တဲဝဲဒၣ်ကကန့ၣ်န့ၣ်, ဝံၤဘျီန့ၣ်ဒီး ဟ့ၣ်ပလီၢ်စ့ၢ်ကီး ပှၤသုးဖိပှၤဘၣ်မူဘၣ်ဒါ ပှၤလၢအဟံးမူဒါလၢထံဆၢကီၢ်ဆၢသ့ၣ်တဖၣ်န့ၣ်ဒီး တဲဝဲဒၣ်လၢ သုမ့ၢ်ပှၤလၢအအိၣ်တၢ်လီၢ်လၢပှၤခီထီၣ်ခီလီၤသ့ၣ်တဖၣ်အါအဃိန့ၣ်န့ၣ် တဲဝဲဒၣ်သုကဘၣ်ကွၢ်ထွဲလီၤ သုနီၢ်ကစၢ်သးလၢတၢ်အီၣ်တၢ်အီလၢထံလၢနိသ့ၣ်တဖၣ်စ့ၢ်ကီး တဲဝဲဒၣ်ကကန့ၣ်, အဝဲန့ၣ်လၢယိၤသုးတကပၤန့ၣ်ဒီး အဝဲဟ့ၣ်လီၤဝဲဒၣ်တၢ်ကလုၢ်လၢအဖိအလံၤလၢအပှၤသုးဖိသ့ၣ်တဖၣ်အအိၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးက့ၤဝဲဒၣ် လၢအကတၢၢ်န့ၣ် တဲဝဲဒၣ်ခါခါအံၤ ပှၤလၢအဘၣ်ကူ ပှၤလၢအထီၣ်စးဒီးတၢ်အ့ၣ်လူတၢ်ဆါ လၢယိၤကိးဝဲဒၣ်အဟံၣ်ဝါတကရိၣ်တခါအံၤန့ၣ် အါဒၣ်တၢ်တက့ၢ်န့ၣ် တဲဝဲဒၣ်မ့ၢ်ပှၤတရူးသ့ၣ်တဖၣ် ဒီးပှၤကလုာ်အဂၤ လၢအမၤတၢ်လၢစွ့ၤကိၢ်ကိၢ် လၢတၢ်လၢလီၤကျိၣ်စ့သ့ၣ်တဖၣ်အလီၢ်အကျဲန့ၣ်လီၤ. အဝဲန့ၣ်ဒုး ပှၤလၢဘၣ်တၢ်လံၣ်အီၣ်အီၤသ့ၣ်တဖၣ်မ့ၢ်ဂ့ၤ, ပှၤလၢလဲၤမၤလိကွဲတၢ်သးကျိၣ်သးစ့ဖဲန့ၣ်သ့ၣ်တဖၣ်မ့ၢ်ဂ့ၤ, ပှၤလၢအမၤတၢ်လၢတၢ်ကိးပူၤဖဲန့ၣ်သ့ၣ်တဖၣ်မ့ၢ်ဂ့ၤ, တၢ်တခါဒုးတၢ်လီၤဘၣ်ယိၣ်အိၣ်နၤဧၢ ပှၤတဂၤ တၢ်ဆါတခါအံၤ မ့မ့ၢ်လၢယိၤလၢပျၢၤလၢညါ ပှၤသံလီၤကတြူာ်အီၤလီၤ. ဖဲန့ၣ်အခါတၢ်ပကတဲတ့ၢ်မးလၢ ကသံၣ်ကသီတၢ်ပီးတၢ်လီ လၢကအံးထွဲကွၢ်ထွဲ တၢ်ဆူးတၢ်ဆါတခါအံၤတအိၣ်ဒံးဘၣ်. အဆၢကတီၢ်ဖဲန့ၣ်အခါန့ၣ် မ့ၢ်ဒ်သိးယတဲန့ၣ် မ့ၢ်တၢ်ဆါလီၢ်လံၤဖီဃးတခါ လၢပတထံၣ်ကြီကြီလၢၤဘၣ်. ဘၣ်ဆၣ်သနာ်က့ခဲခါအံၤ မ့ၢ်မတၤတဂၤဟဲကၠီၤဝဲဒၣ်လဲၣ်, မ့ၢ်အကဲထီၣ်သးကကလဲၣ်န့ၣ်ဒုးတဲတဘၣ်ဘၣ်. ဘၣ်ဆၣ်သနာ်က့တၢ်ကစီၣ်ဒုးတဲဝဲဒၣ်ပှၤလၢအဘၣ်ကူ ပှၤလၢအထီၣ်စးန့ၣ် မ့ၢ်ဒၣ်ပှၤတရူးဖိ လၢအအိၣ်ဝဲဒၣ်လၢတၢ်သးကျိၣ်သးစ့အလီၢ်သ့ၣ်တဖၣ်န့ၣ်လီၤ. တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး ခဲခါအံၤတရူးမ့ၢ်ဟဲ ဘၣ်ဖုးလၢဝ့ၢ်မဲဆီးဒီးဘၣ်ပလီၢ်သးပှၤတဂၤဧၢ, တၢ်ဆူးတၢ်ဆါတခါန့ၣ်မ့ၢ် အထီၣ်စးလီၤသးညီအကီဒုးပတဲတဘၣ်ဘၣ်. ဘၣ်ဆၣ်သနာ်က့ဒီးတၢ်လၢအရ့ဒိၣ်ကတၢၢ်န့ၣ် ယဆိကမိၣ်သးလၢ တၢ်သူဖျီၣ်ခံဆ့ကၤ တၢ်ပီးတၢ်လီတပူၤဃီ ထံကိနိကိသ့ၣ်တဖၣ် မ့ၢ်သ့ပတဘၣ်အီၣ်တပူၤဃီဒီးပှၤသ့ၣ်တဖၣ်န့ၣ်တဂ့ၤ, တၢ်ပကတဲတ့ၢ်မး ယိၤတဲ สัมผัสมือ မ့ၢ်နီၤ ဖီၣ်လိာ်သးစုအဖီၣ်ဟုလိာ်သး မနုၤမတၤဘၣ်တဘၣ်ပှၤသ့ၣ်တဖၣ်န့ၣ် အလိၤကအိၣ်ဒီး တၢ်ဆူးတၢ်ဆါတခါန့ၣ် အဟူးဃာ်ပတဲတသ့ဘၣ်. ဘၣ်ဘျီလဲၤဟးတၢ်လီၢ်သ့ခံတကၠီဘၣ်ဒီး ပတဲတသ့စ့ၢ်ကီးဘၣ်. ဟဲဖီၣ်လီၤနဟဲနိဆဲးနၤ နဲဒၣ်ဃီဒီးနပျၢ်ထီၣ်နမဲာ်နခွဲးခွးလီၤနကိာ်ပူၤ တပျၢ်ညါန့ၣ်ဖးထီ ဘျးဝဲဒၣ်ကယၢ်ပာ် အဃိသတးဒီးန့ၣ် ပဘၣ်ပလီၢ်ပသးတစဲးဖိ ယဆိကမိၣ်သး တၢ်တခါအံၤမ့ၢ်တၢ်ဆါလၢလီၤဘၣ်ယိၣ်လီၤ. ဝံၤဘျီန့ၣ်ဒီး ကွဲးက့ၤဝဲဒၣ်လၢအကတၢၢ်န့ၣ်ဒီး တၢ်လီၢ်ဝဲန့ၣ်ဒုး တဲဝဲဒၣ်မ့ၢ်ဝဲဒၣ်တၢ်လီၢ်လၢ BGF အဝဲဒၣ်အံးထွဲကွၢ်ထွဲဝဲဒၣ်န့ၣ်လီၤ. ဒီးလၢအကတၢၢ်န့ၣ် တဲဝဲဒၣ် ล่าสุด ได้ขอความช่วยเหลือจากฝ่ายสาธารณสุขไทย တဲဝဲဒၣ် ခဲခါအံၤန့ၣ်ဒုး တဲဝဲဒၣ်လၢ လၢန့ၣ်တကပၤန့ၣ်ဒုး ပှၤဃ့ထီၣ်ဝဲဒၣ် တၢ်မၤစၢၤ လၢယိၤဆူၣ်ချ့ဝဲၤကျိၤအအိၣ်လံ တဲဝဲဒၣ် လၢကတိစၢၤမၤစၢၤ မ့ၢ်ကကွၢ်စၢၤအဃိ ပတဲတသ့ဘၣ်ဒီး ယဆိကမိၣ်သးပှၤသ့ၣ်တဖၣ်န့ၣ် တၢ်ဆူးတၢ်ဆါဟ့ၣ်တၢ်ဒိမ့ၢ်နးထီၣ်ဘၣ်ဖုးန့ၣ်ဒုး တပူၤဒီးမဲဆီးအတၢ်ဆါဟံၣ်ဘၣ်လီၤ ယဆိကမိၣ်ကကန့ၣ်. အဃိသတးဒီးန့ၣ်ဒီး ပှၤလၢယိၤကီၢ်သ့ၣ်တဖၣ် သုတၢ်ဂ့ၢ်တၢ်ကျိၤမ့ၢ်အိၣ်လၢသုကဘၣ်လဲၤကူစါယါဘျါသုသး ကသံၣ်သရၣ်မ့ၢ်သ့ၣ်သု မနုၤမတၤန့ၣ်ဒီး ယဆိကမိၣ်သးလၢသုကဘၣ်ကွၢ်ထွဲလီၤသုနီၢ်ကစၢ်သး မ့ၢ်အါထီၣ်တစဲးဖိလၢတၢ်ဆါတခါအံၤအဃိန့ၣ်လီၤ. အဝဲန့ၣ်ဒီးမၤတဘၣ်လၢၤဘၣ် တၢ်လၢ ပှၤမဲာ်အါပှၤသီအါ ကကန့ၣ်န့ၣ်ဒီး ပတဲတဘၣ်ဘၣ် ဘၣ်တဘၣ်မ့ၢ်ကထီၣ်စးလၢ လၢညါန့ၣ် ပထံၣ်ဘၣ်လၢတၢ်ဆါတခါအံၤလၢ Africa သနာ်က့ ပှၤဘျးဘျီဘျီန့ၣ် ပှၤသံလၢအကထိအိၣ်က့ၤ ပှၤတဂၤ တၢ်အ့ၣ်လူတၢ်ဆါတခါအံၤ အဃိန့ၣ်ဒီး ပတဲတဘၣ်ဘၣ်န့ၣ် ဘၣ်တဘၣ်မ့ၢ် ပှၤလၢဘၣ်တၢ်လံၣ်အီၣ်အီၤလၢအကဲပှၤ Africa သ့ၣ်တဖၣ်န့ၣ် အဟဲကၠီၤန့ၢ်တၢ်ဆါတခါအံၤ ဘၣ်စးတရူးဟီ ပတဲတသ့က့ဘၣ်, ကဘၣ်တၢ်ဃုသ့ၣ်ညါဝဲဒၣ်ဒ် မ့ၢ်အထံၣ်ခံဟဲဖဲလဲၣ် ယဆိကမိၣ်ကန့ၣ်ဘၣ်နီၤ, မ့ၢ်သ့ၣ်ညါဝဲဒၣ်န့ၣ်ဒီး ကလူၤဒီသဒၢဝဲဒၣ်သ့အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်အ့ၣ်လိတၢ်ဆါ လၢအကဲထီၣ်တၢ်ကစီၣ်ဖးဒိၣ်တခါညါ လၢဝ့ၢ်မဲၢ်ဆီးအပူၤ လၢဆၢကတီၢ်နၣ်ရံၣ်ခါခါအံၤ လၢစွ့ကိၣ်ကိၣ် အခီၣ်ထံးခီၣ်ဘိဒုးဟဲလၢန့ၣ်မး တၢ်ကစီၣ်န့ၣ်ဒုးပာ်ဖျါဝဲဒၣ်လၢတၢ်ဆါတခါအံၤန့ၣ် အခီၣ်ထံးခီၣ်ဘိန့ၣ်ဟဲလၢစွ့ကိၣ်ကိၣ် အဃိသတးဒီးန့ၣ်ဒီး ခီဖျိလၢ တရူးလၢအအိၣ်ဖဲန့ၣ်သ့ၣ်တဖၣ် အါတက့ၢ်ဟဲကူဃီၤဟဲဟးလၢယိၤကီၢ်ဆူၣ်ဒီးက့ၤ အဃိန့ၣ် ပဝဲဒၣ်သ့ၣ်တဖၣ် ပမ့ၢ်လဲၤလၢ supermarket ဒီးလၢဝ့ၢ်ပူၤလၢဝ့ၢ်မဲၢ်ဆီးဆၢကတီၢ်နၣ်ရံၣ်ခါအံၤ ပဘၣ်ပလီၢ်ပဒီပသးတစဲးဖိန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.